In our last Bible study meeting, I talked about what happened when Jesus went to Nazareth. လၢပတၢ်မၤလိလံာ်စီဆှံလၢအပူၤကွံာ်တဘျီန့ၣ် ယကတိၤဘၣ်ဃးဝဲဒၣ်တၢ်မၤအသးဖဲလၢကစၢ်ယ့ၣ်ၡူးခရံာ် လဲၤဝဲဒၣ်လၢဝ့ၢ်နစၤရ့းမး This was the town where Jesus grew up. ဝ့ၢ်နစၤရ့းန့ၣ်မ့ၢ်ဝဲဒၣ်ဝ့ၢ်လၢကစၢ်ယ့ၣ်ၡူးခရံာ်ဒိၣ်ထီၣ်ဝဲဒၣ် He went and preached to his family and friends. အဝဲဒၣ်လဲၤဝဲဒၣ်ဆူနစၤရ့းဒီးစံၣ်တဲၤလဲၤတၢ် လၢဟံၣ်ဖိဃီဖိအအိၣ်ဒီးတံၤသကိးသ့ၣ်တဖၣ်အအိၣ် And as we saw, the people did not accept Jesus. ဒီးဒ်ပထံၣ်ဘၣ်အသိးန့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် အဝဲတတူၢ်လိာ်ဝဲဒၣ်ယ့ၣ်ၡူးဘၣ် They rejected him. အဝဲသ့ၣ်တဖၣ်န့ၣ် သမၢကွံာ်အီၤန့ၣ်လီၤ. And so tonight is the second part of our lesson, Are You Close to Jesus? တနံၤညါအံၤန့ၣ်နီၤ မ့ၢ်ဝဲဒၣ်ပတၢ်မၤလိခံတီၤတတီၤလၢပတၢ်မၤလိအဂီၢ် လၢအမ့ၢ်ဝဲဒၣ်နီၤ နဘူးဒီးယ့ၣ်ၡူးန့ၣ်ဧါ And so last week we looked at why the people of Nazareth were not close to Jesus. လၢမဟါကၢၣ်တနွံန့ၣ် ပကွၢ်ဝဲဒၣ်ဘၣ်မနုၤလၢ ပှၤဂီၢ်မုၢ်လၢဝ့ၢ်နစၤရ့းသ့ၣ်တဖၣ်န့ၣ်နီၤ တဘူးဝဲဒၣ်ဒီးကစၢ်ယ့ၣ်ၡူးခရံာ်ဘၣ်န့ၣ်လဲၣ်. And so I'll just recap a little bit. ယကတဲကဒါခံက့ၤဝဲဒၣ်တစဲးဖိ The people who should have been close to Jesus pushed him away from their hearts. ပှၤဂီၢ်မုၢ်သ့ၣ်တဖၣ်လၢအဝဲသ့ၣ်တဖၣ်ကြၢးအိၣ်ဘူးဝဲဒၣ်ဒီးကစၢ်ယ့ၣ်ၡူးခရံာ်, ဘၣ်ဆၣ်သနာ်က့န့ၣ်နီၤ အဝဲသ့ၣ်တဖၣ်နီၤ ဆီၣ်ကွံာ်ဝဲဒၣ်ကစၢ်ယ့ၣ်ၡူးခရံာ်လၢအယံၤနီၤ လၢအဝဲသ့ၣ်တဖၣ်အသးပူၤန့ၣ်လီၤ. The people were so close to Jesus. ပှၤဂီၢ်မုၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်အိၣ်ဘူးဝဲဒၣ်ဒီးကစၢ်ယ့ၣ်ၡူးခရံာ်ဒိၣ်မး But they received nothing from Jesus. ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်တဒိးန့ၢ်ဘၣ်တၢ်နီတမံၤလၢကစၢ်ယ့ၣ်ၡူးခရံာ်အအိၣ်န့ၣ်ဘၣ်. They were offended that Jesus claimed to be the Son of God. အဝဲသ့ၣ်တဖၣ်နီၤ အတၢ်ဆါသးဘၣ်အီၤလၢကစၢ်ယ့ၣ်ၡူးခရံာ်နီၤ အဝဲဒၣ်တဲဝဲဒၣ်လၢအမ့ၢ်ဝဲဒၣ်ယွၤအဖိခွါမး. The people only saw the man Jesus. ပှၤဂီၢ်မုၢ်ထံၣ်ဝဲဒၣ်လၢနီၤ အဝဲယ့ၣ်ၡူးန့ၣ်မ့ၢ်ဝဲဒၣ် အဝဲပှၤဟီၣ်ခိၣ်ဖိတဂၤလီၤမး. They looked at his previous job. အဝဲသ့ၣ်တဖၣ်ကွၢ်ဝဲဒၣ်နီၤ တၢ်မၤလၢအပူၤကွံာ်န့ၣ် They looked at the family. အဝဲသ့ၣ်တဖၣ်ကွၢ်ဝဲဒၣ်လၢအဟံၣ်ဖိဃီဖိန့ၣ် But they did not see him as the Son of God. ဘၣ်ဆၣ်ဒီးအဝဲသ့ၣ်တဖၣ်တထံၣ်ဝဲဒၣ်ဒ်အမ့ၢ်ဝဲဒၣ်ယွၤအဖိခွါန့ၣ်ဘၣ်. They refused to consider that it was even possible that he could be the Son of God. အဝဲသ့ၣ်တဖၣ်နီၤ သမၢကွံာ်ဝဲဒၣ်လၢနီၤ ကဆိကမိၣ်ကွၢ်ထံဝဲဒၣ်လၢနီၤ တၢ်လၢအမ့ၢ်မၤအသးလၢအမ့ၢ်ဝဲဒၣ်ယွၤအဖိခွါကသ့ဝဲဒၣ်အဂီၢ်န့ၣ်နီၤ အဝဲသ့ၣ်တဖၣ်န့ၣ် တဆိကမိၣ်ဝဲဘၣ်မး. Since their hearts were closed to Jesus, ဒ်လၢနီၤ အဝဲသ့ၣ်တဖၣ်အသးန့ၣ်နီၤ အကးတံာ်ဃာ်အသးလၢကစၢ်ယ့ၣ်ၡူးခရံာ်န့ၣ် they remained far away from Jesus. အဝဲသ့ၣ်တဖၣ်အိၣ်တ့ၢ်ဝဲဒၣ်လၢယံၤဝဲဒၣ်ဒိၣ်မးဒီးယ့ၣ်ၡူးန့ၣ်လီၤ. So tonight we'll talk about how we can be close to Jesus. တနံၤညါအံၤန့ၣ် ပကတိၤဘၣ်ဃးဒီးလၢပကဘူးဝဲဒၣ်ဒီးယ့ၣ်ၡူးန့ၣ်ဒ်လဲၣ်. So, how can we be close to Jesus? ပဘူးဒီးယ့ၣ်ၡူးသ့ဝဲဒ်လဲၣ်. We first need to understand what it means to be close to Jesus. အဆိကတၢၢ်န့ၣ် ပဘၣ်နၢ်ပၢၢ်ဝဲဒၣ်လၢနီၤ ပအိၣ်ဘူးဝဲဒၣ်ဒီးယ့ၣ်ၡူးန့ၣ် အခီပညီမ့ၢ်တၢ်မနုၤလဲၣ်. Some people think that church buildings are holy buildings. ပှၤတနီၤဆိကမိၣ်ဝဲဒၣ်လၢနီၤ တၢ်အိၣ်ဖှိၣ်တၢ်သူၣ်ထီၣ်န့ၣ်နီၤ မ့ၢ်ဝဲဒၣ်တၢ်သူၣ်ထီၣ်လၢအစီဆှံသ့ၣ်တဖၣ်မး. They believe that when they're in a church building, they are closer to Jesus. အဝဲသ့ၣ်တဖၣ်ဆိကမိၣ်ဝဲဒၣ်လၢအမ့ၢ်အိၣ်ဝဲဒၣ်လၢ တၢ်ဘါယွၤသရိာ်နီၤ တၢ်သူၣ်ထီၣ်န့ၣ်နီၤ အဝဲသ့ၣ်တဖၣ် ဆိကမိၣ်ဝဲဒၣ်လၢအဘူးဝဲဒၣ်ဒီးယ့ၣ်ၡူးန့ၣ်လီၤ. That's why Roman Catholic churches are built with a very high ceiling. လၢတၢ်န့ၣ်အဃိန့ၣ်နီၤ Roman Catholic နီၤ တၢ်အိၣ်ဖှိၣ်တၢ်သူၣ်ထီၣ်သ့ၣ်တဖၣ်န့ၣ်နီၤ ဘၣ်တၢ်တ့အီၤနီၤ လၢအအိၣ်ဝဲဒၣ်ဒီးအခိၣ်ဖးထီမး. They want the building to be as close to Jesus as possible. အဝဲသ့ၣ်တဖၣ်အဲၣ်ဒိးဝဲဒၣ်လၢနီၤ တၢ်သူၣ်ထီၣ်န့ၣ်နီၤ ကအိၣ်ဘူးဝဲဒၣ်ဒီး ယ့ၣ်ၡူးနီၤ တသ့ဖဲအသ့နီၤ ဘူးဒီးကစၢ်ယွၤတသ့ဖဲအသ့မး. In the early Christian church, လၢတၢ်အိၣ်ဖှိၣ်လၢပျၢၤန့ၣ် there were people who thought that they could be closer to Jesus by living on top of a tall pillar. ပှၤအိၣ်ဝဲဒၣ်သ့ၣ်တဖၣ်နီၤ လၢအဝဲသ့ၣ်တဖၣ်ဆိကမိၣ်ဝဲဒၣ်လၢအဝဲသ့ၣ်တဖၣ်အိၣ်ဘူးဝဲဒၣ်ဒီး ယ့ၣ်ၡူးဘူးဝဲဒၣ်နီၤ ဖဲလၢအဝဲမ့ၢ်အိၣ်ဝဲဒၣ်လၢနီၤ တၢ်ခိၣ်ကၠိၣ်ဖးထီလၢ အဝဲတၢၣ်ဖးထီနီၤ အဝဲအဖီအလိၤန့ၣ် Others think that when they are in the presence of a pastor, they are closer to Jesus. လၢအဂၤတနီၤနီၤန့ၣ် ဆိကမိၣ်ဝဲဒၣ်လၢအဝဲသ့ၣ်တဖၣ်မ့ၢ်အိၣ်ဘူးဝဲဒၣ်ဒီး တၢ်အိၣ်ဖှိၣ်သရၣ်နီၤ မ့ၢ်အိၣ်ဘူးဝဲဒၣ်လၢတၢ်အိၣ်ဖှိၣ်သရၣ်အမဲာ်ညါန့ၣ်နီၤ အဝဲသ့ၣ်တဖၣ်န့ၣ်ဘူးဝဲဒၣ်ဒီးယ့ၣ်ၡူးန့ၣ်လီၤ. Others think that if they have a Bible nearby, they are closer to Jesus. လၢအဂၤသ့ၣ်တဖၣ်န့ၣ် ဆိကမိၣ်ဝဲဒၣ်လၢအဝဲသ့ၣ်တဖၣ်နီၤ လံာ်စီဆှံမ့ၢ်အိၣ်ဘူးဒီးအီၤန့ၣ်နီၤ အဝဲသ့ၣ်တဖၣ်န့ၣ်ဘူးဝဲဒၣ်ဒီးယ့ၣ်ၡူးန့ၣ်လီၤ. Even if they never open it or read it. အဝဲသ့ၣ်တဖၣ်မ့ၢ်တအိးထီၣ်ဝဲဒၣ်လံာ်စီဆှံနီတဘျီဘၣ် မ့ၢ်တဖးနီတဘျီဘၣ်နာ်က့န့ၣ် ဆိကမိၣ်ဝဲဒၣ်လၢအအိၣ်ဘူးဒီးယ့ၣ်ၡူး. None of these things will work. တၢ်သ့ၣ်တဖၣ်အံၤခဲလၢာ်ခဲဆ့နီၤ လၢပယၢၤထီၣ်သ့ၣ်တဖၣ်န့ၣ်နီၤ တမၤတၢ်နီတမံၤဘၣ်မး. There is only one way to be close to Jesus. ကျဲအိၣ်ဝဲဒၣ်ထဲတဘိလၢနီၤ ပကဘူးဝဲဒၣ်ဒီးယ့ၣ်ၡူးန့ၣ်လီၤ. You can only be close to Jesus if you believe in him and obey him. နဘူးဝဲဒၣ်ဒီးယ့ၣ်ၡူးသ့ဝဲဒၣ်ထဲတမံၤလၢ နမ့ၢ်နာ်အီၤဒီးနမ့ၢ်ဒိကနၣ်အီၤန့ၣ်လီၤ. Jesus marveled at the unbelief of his own people. ယ့ၣ်ၡူးနီၤ အဝဲဒၣ်ကမၢကမၣ်ဝဲဒၣ်ဒိၣ်မးလၢနီၤ အပှၤဂီၢ်မုၢ်ဒၣ်ဝဲနီၤ တနာ်အီၤဘၣ်မး, အတၢ်တနာ်တၢ်ဘၣ်မး. We need to do the opposite. ပဝဲသ့ၣ်တဖၣ်နီၤ ပကဘၣ်မၤတၢ်လၢအခိၣ်ချၢတကပၤမး. We need to take the gospel of Jesus ပဘၣ်ဟံးဃာ်ဝဲဒၣ်ယ့ၣ်ၡူးခရံာ်အတၢ်သးခုကစီၣ် and combine it with faith. ဘျီပကပာ်ဃုာ်ဝဲဒၣ်ဒီးတၢ်နာ်. As Hebrews 4 verse 2 says, For the good news came to us just as to them, but the message they heard did not benefit them because they were not united by faith with those who listened. လၢလံာ်ဧ့ၤဘြံၤအဆၢဒိၣ် 4 အဆၢဖိ 2 န့ၣ် စံးဝဲဒ်အံၤ, အဂ့ၢ်ဒ်အံၤ, တၢ်စံၣ်တဲၤတဲလီၤပဝဲဒၣ်အံၤစ့ၢ်ကီးလၢတၢ်သးခုအကစီၣ် ဒ်အဝဲသ့ၣ်အသိးလီၤ. မ့မ့ၢ်တၢ်ကတိၤလၢအနၢ်ဟူန့ၣ် တမၤဘျုးဘၣ်အီၤဘၣ်. အဂ့ၢ်ဒ်အံၤ, တဃးဃုာ်ဘၣ်ဒီးတၢ်နာ်လၢပှၤလၢအနၢ်ဟူန့ၣ်ဘၣ်. This text speaks of the people of Israel who traveled through the desert in the days of Moses. လံာ်စီဆှံအဆၢဝဲန့ၣ်နီၤ ကတိၤဝဲဒၣ်ဘၣ်ဃးဒီးပှၤဂီၢ်မုၢ်အံၣ်စရ့လးဖိသ့ၣ်တဖၣ် ဖဲလၢအဝဲသ့ၣ်တဖၣ်လဲၤခီဂာ်ဝဲဒၣ် ပှၢ်မုၢ်ကနၢ လၢစီၤမိၤၡ့အစိၤခါမး. They did not believe God's promises. အဝဲသ့ၣ်တဖၣ်တနာ်ဝဲဒၣ်ကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်ဘၣ်. They did not enjoy the benefits of God's promises. အဝဲသ့ၣ်တဖၣ်တမုၢ်လၢ်သးခုဘၣ်ဝဲဒၣ် ဒီးတဒိးန့ၢ်ဘၣ်ဝဲဒၣ်တၢ်ဘျုးတၢ်ဖှိၣ်လၢကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်ဘၣ်. They heard the very voice of God speaking the Ten Commandments at Mount Sinai. အဝဲသ့ၣ်တဖၣ်နၢ်ဟူဝဲဒၣ်လၢကစၢ်ယွၤအကလုၢ်ဒၣ်ဝဲနီၤ, လၢကစၢ်ယွၤဟ့ၣ်လီၤဝဲဒၣ်တၢ်မၤလိာ်အဘီတဆံနီၤ လၢကစၢၢ်စံနါအလိၤမး. They saw the waters of the Red Sea part so they could walk through the sea on dry ground. အဝဲသ့ၣ်တဖၣ်ထံၣ်ဘၣ်ဝဲဒၣ်နီၤ လၢပီၣ်လဲၣ်ဂီၤနီၤ အထံန့ၣ်တီၢ်ထံးသ့ၣ်ဖးအသးဒီး အဝဲသ့ၣ်တဖၣ်နီၤ လဲၤခီဂာ်ဝဲဒၣ်လၢခိနီၤ ထံန့ၣ်လီၤသံကွံာ်ဝဲဒၣ် အဝဲသ့ၣ်တဖၣ်လဲၤခီဂာ်ဝဲဒၣ်လၢခိသ့မး. They saw the lightning at Mount Sinai. အဝဲသ့ၣ်တဖၣ်ထံၣ်ဝဲဒၣ်နီၤ လီသီၣ်ထီၣ်နီၤ လီဖျါတၢ်လၢကစၢၢ်စံနါမး. They felt the earthquake. အဝဲသ့ၣ်နီၤ ပလၢၢ်ဘၣ်ဝဲဒၣ်လၢဟီၣ်ခိၣ်ဟူးဝးဝဲဒၣ်. But they did not believe. ဘၣ်ဆၣ်ဒီးအဝဲသ့ၣ်တဖၣ်န့ၣ်တနာ်တၢ်ဘၣ်. God was present among them. ကစၢ်ယွၤအိၣ်ဝဲဒၣ်လၢအကျါမး. God showed himself to his people. ကစၢ်ယွၤနီၤ ဒုးနဲၣ်လီၤအသးလၢအပှၤဂီၢ်မုၢ်ဒၣ်ဝဲ. But they did not benefit. ဘၣ်ဆၣ်ဒီးအဝဲသ့ၣ်တဖၣ်န့ၣ် တဘၣ်ဘျုးဘၣ်ဝဲဘၣ်. Because they did not believe. မ့ၢ်လၢအဝဲသ့ၣ်တဖၣ်န့ၣ် တနာ်တၢ်ဘၣ်အဃိန့ၣ်လီၤ. The people of Nazareth also heard the message. ပှၤနစၤရ့းဖိသ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ် နၢ်ဟူဝဲဒၣ်တၢ်ကစီၣ်န့ၣ်လီၤ. They heard it directly from Jesus. အဝဲသ့ၣ်တဖၣ်နီၤ နၢ်ဟူဝဲဒၣ်လိၤလိၤနီၤ လၢကစၢ်ယ့ၣ်ၡူးခရံာ်တဲအီၤလိၤလိၤန့ၣ်လီၤ. They saw Jesus face to face. အဝဲသ့ၣ်တဖၣ်ထံၣ်ဝဲဒၣ်ယ့ၣ်ၡူးလၢမဲာ်သကိးမဲာ်န့ၣ်လီၤ. Yet they did not benefit from it. ဘၣ်ဆၣ်သနာ်က့နီၤ အဝဲသ့ၣ်တဖၣ်န့ၣ်နီၤ တဘၣ်ဘျုးဘၣ်ဖှိၣ်ဝဲဒၣ်လၢတၢ်ကစီၣ်ဝဲန့ၣ်ဘၣ်. Because they did not believe. မ့ၢ်လၢအဝဲသ့ၣ်တဖၣ်တနာ်တၢ်အဃိန့ၣ်လီၤ. It's possible to have Jesus nearby and yet be far, far away from Jesus at the same time. တၢ်မၤအသးသ့ဝဲဒၣ်လၢနီၤ ယ့ၣ်ၡူးန့ၣ်အိၣ်ဝဲဒၣ်ဘူးဘူးလီၤ. ဘၣ်ဆၣ်သနာ်က့န့ၣ်နီၤ သ့ဝဲဒၣ်လၢနအိၣ်ဝဲဒၣ်ယံၤဖးယံၤဖးစၢၤဝဲဒၣ်ဒီးယ့ၣ်ၡူးတကတီၢ်ဃီန့ၣ်လီၤ. It's possible to live right beside a church and yet miss out on Jesus. မ့ၢ်ဝဲဒၣ်လၢနီၤ နအိၣ်ဘူးဝဲဒၣ်လၢအဝဲတခါန့ၣ် တၢ်အိၣ်ဖှိၣ်ပူၤသ့ဝဲဒၣ် ဘၣ်ဆၣ်သနာ်က့နီၤ ကဲဝဲဒၣ်လၢအဝဲ ကဲဝဲဒၣ်လၢန ဟးယံၤကွံာ် အခီပညီန့ၣ်နီၤ ကဲဝဲဒၣ်တၢ်လီၤမၢ်ကွံာ်ဝဲဒၣ်လၢယ့ၣ်ၡူးန့ၣ်သ့ဝဲဒၣ်န့ၣ်လီၤ. You have to go into the church. နဘၣ်လဲၤနုာ်ဝဲဒၣ်လၢတၢ်အိၣ်ဖှိၣ်ပူၤန့ၣ်လီၤ. If you don't enter the church, နမ့ၢ်တလဲၤဝဲနုာ်ဝဲဒၣ်လၢတၢ်ဘါယွၤသရိာ်အပူၤဘၣ်န့ၣ်, you cannot come close to Jesus. နဟဲဘူးဝဲဒၣ်လၢယ့ၣ်ၡူးအအိၣ်တသ့ဘၣ်. You have to hear the preaching. နဘၣ်နၢ်ဟူဝဲဒၣ်တၢ်စံၣ်တဲၤတဲလီၤန့ၣ်လီၤ. It's not enough to be in the building on Thursday afternoon. ခီပညီန့ၣ် တမ့ၢ်တၢ်လၢပှဲၤလၢနအိၣ်ဝဲဒၣ်လၢ အဝဲတၢ်ဘါယွၤသရိာ်တၢ်သူၣ်ထီၣ်လၢမုၢ်လွံၢ်နံၤဟါခီ, That will not bring you closer to Jesus. တၢ်ဝဲန့ၣ်နီၤ နမ့ၢ်လဲၤနာ်က့န့ၣ် တဟဲစိာ်နၤဘူးဒီးယ့ၣ်ၡူးဘၣ်. You have to participate in the worship. နဘၣ် ခီပညီနဘၣ်အဝဲတခါန့ၣ် လဲၤဘူၣ်ထီၣ်ဘါထီၣ်ကစၢ်ယွၤမး. Your worship must bring glory to Jesus Christ, not people. နတၢ်ဘူၣ်ထီၣ်ဘါထီၣ်န့ၣ် ကဘၣ်ဟဲစိာ်န့ၢ်ဝဲဒၣ် တၢ်လၤတၢ်ကပီၤဆူကစၢ်ယ့ၣ်ၡူးခရံာ်မး, တဘၣ်မ့ၢ်ဝဲဒၣ်လၢပှၤကညီဘၣ်. The preaching must be preaching that is faithful to the Bible. တၢ်စံၣ်တဲၤတဲလီၤကဘၣ်မ့ၢ်ဝဲဒၣ်တၢ်စံၣ်တဲၤတဲလီၤလၢအသးတီဝဲဒၣ်ဒီး ယွၤကလုၢ်ကထါလံာ်စီဆှံန့ၣ်လီၤ. Faithful preaching will lead you to believe in Jesus. တၢ်စံၣ်တဲၤတဲလီၤလၢတၢ်သးတီလၢလံာ်စီဆှံအပူၤန့ၣ်နီၤ ကဆှၢနၤလၢနကနာ်ဝဲဒၣ်ယ့ၣ်ၡူးန့ၣ်လီၤ. If you go to church every week, နမ့ၢ်လဲၤဝဲဒၣ်လၢတၢ်အိၣ်ဖှိၣ်အပူၤကိးနွံဒဲး, but the preacher does not preach about our sin or salvation through Jesus, ဘၣ်ဆၣ်ဒီးပှၤစံၣ်တဲၤတဲလီၤတၢ်မ့ၢ်တစံၣ်တဲၤတဲလီၤဝဲတၢ်ဘၣ်ဃးဒီးပတၢ်ဒဲးဘးဘၣ်ဒီးပတၢ်အုၣ်က့ၤခီၣ်က့ၤအဂ့ၢ်နီၤ ခီဖျိလၢကစၢ်ယ့ၣ်ၡူးခရံာ်ဘၣ်န့ၣ်, then you will not come closer to Jesus. လၢတၢ်န့ၣ်အဃိန့ၣ်နီၤ နဟဲဘူးဝဲဒၣ်ဒီးကစၢ်ယ့ၣ်ၡူးခရံာ်တသ့ဘၣ်. The preacher only tells you what to do in order to have a better character. ပှၤစံၣ်တဲၤတဲလီၤမ့ၢ်တဲဒၣ်နၤထဲလၢနီၤ တၢ်လၢနကဘၣ်မၤအီၤဒ်သိးလၢ အဝဲနတၢ်သကဲးပဝးကဂ့ၤထီၣ်ဝဲဒၣ်, but does not preach Jesus first, ဘၣ်ဆၣ်ဒီးလၢအဆိကတၢၢ်န့ၣ် မ့ၢ်တစံၣ်တဲၤတဲလီၤဝဲဒၣ်ယ့ၣ်ၡူးဘၣ်န့ၣ်, you will not come closer to Jesus. နဟဲဘူးဒီးယ့ၣ်ၡူးတသ့ဘၣ်. If the preacher only teaches you how to have a better marriage, ပှၤစံၣ်တဲၤတဲလီၤတၢ်မ့ၢ်တဲဒၣ်လၢသိၣ်လိနၤနီၤ လၢနကအိၣ်ဝဲဒၣ်ဒီးနီၤ တၢ်ဆီဂ့ၤဆီဃီတၢ်ထီၣ်ဖိန့ၢ်မါလၢအဂ့ၤဒိၣ်ထီၣ်န့ၣ်, but does not preach Jesus first, ဘၣ်ဆၣ်ဒီးနီၤ အဝဲဒၣ်တစံၣ်တဲၤတဲလီၤဝဲဒၣ် ကစၢ်ယ့ၣ်ၡူးခရံာ်အဂ့ၢ်လၢအဆိဘၣ်န့ၣ်, then you will not come closer to Jesus. အန့ၣ်ဒီးနီၤ နဟဲဘူးဝဲဒၣ်ဒီးယ့ၣ်ၡူးတသ့ဘၣ်. If the preacher only gives advice on how to raise your children, ပှၤစံၣ်တဲၤတဲလီၤတၢ်တဂၤမ့ၢ်ဟ့ၣ်နၤတၢ်ဟ့ၣ်ကူၣ်ဟ့ၣ်ဖးထဲလၢနီၤ နကဘၣ်ဒုးဒိၣ်ထီၣ်ဝဲဒၣ်နဖိသ့ၣ်တဖၣ်ဒ်လဲၣ်န့ၣ်, but does not preach Jesus first, ဘၣ်ဆၣ်ဒီးမ့ၢ်တစံၣ်တဲၤတဲလီၤဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်လၢအဆိဘၣ်န့ၣ်, then you will not come closer to Jesus. ဒီးနဟဲဘူးဝဲဒၣ်ဒီးကစၢ်ယ့ၣ်ၡူးခရံာ်တသ့ဘၣ်. We need to hear preaching that leads us to Jesus. ပလိၣ်ဘၣ်နၢ်ဟူဝဲဒၣ်တၢ်စံၣ်တဲၤတဲလီၤလၢအဆှၢပှၤလၢပကဟဲဝဲဒၣ်ဆူကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. And you have to pay attention to it. ဘၣ်န့ၣ်နဘၣ်ဟ့ၣ်ဝဲဒၣ်တၢ်သးစၢၢ်ဆၢန့ၣ်လီၤ. It's good to hear preaching that leads to Jesus. မ့ၢ်တၢ်လၢအဂ့ၤဝဲဒၣ်လၢပကနၢ်ဟူဝဲဒၣ်တၢ်စံၣ်တဲၤတဲလီၤလၢအဆှၢပှၤလၢယ့ၣ်ၡူးအအိၣ်, but it is of no use if we do not follow it. ဘၣ်ဆၣ်ဒီးနီၤ ပမ့ၢ်တပိာ်ထွဲဝဲဒၣ်တၢ်လၢပမၤလိအခံဘၣ်န့ၣ်နီၤ အဝဲအခီပညီတအိၣ်ဘၣ်. We have to listen and not sleep. ပကဘၣ်ဒိကနၣ်အီၤနီၤ ပတဘၣ်မံခ့ဘၣ်. And we have to pay attention. ဘၣ်ပကဘၣ်ဟ့ၣ်ဝဲဒၣ်တၢ်သးစၢၢ်ဆၢန့ၣ်လီၤ. If we start thinking about fishing, we will not hear about Jesus. ပမ့ၢ်စးထီၣ်ဆိကမိၣ်ဝဲဒၣ်နီၤ ဖဲလၢပဒိကနၣ်တၢ်ခါနီၤ ဆိကမိၣ်ဝဲဒၣ်လၢပလဲၤတခွဲအီၤညၣ်, ဘျီန့ၣ်နီၤ ပတနၢ်ဟူဘၣ်ဝဲဒၣ်ယ့ၣ်ၡူးအဂ့ၢ်ဘၣ်. We have to think about what we hear. ပကဘၣ်ဆိကမိၣ်ဝဲဒၣ်တၢ်လၢပနၢ်ဟူန့ၣ်လီၤ. Preaching of the good news of Jesus Christ will change lives. တၢ်စံၣ်တဲၤတဲလီၤ တၢ်သးခုကစီၣ် ခရံာ်အတၢ်သးခုကစီၣ်န့ၣ်နီၤ မ့ၢ်ဝဲဒၣ်တၢ်လၢအလဲလိာ်ကွဲဝဲဒၣ် ပတၢ်အိၣ်မူန့ၣ်လီၤ. You have to believe it. နကဘၣ်နာ်အီၤန့ၣ်လီၤ. A hypocrite is an actor. ပှၤလၢအပာ်မၤသးတဂၤန့ၣ်နီၤ အဝဲဒၣ်မ့ၢ်ဝဲဒၣ်ပှၤလၢအမံသးမံသမံတဂၤမး. He pretends to believe, အဝဲဒၣ်နီၤ ပာ်မၤသးလၢအနာ်တၢ်, but in his heart he does not accept the gospel. ဘၣ်ဆၣ်နာ်က့နီၤ လၢအသးကံၢ်ပူၤန့ၣ်နီၤ အဝဲဒၣ်တတူၢ်လိာ်ဝဲဒၣ်တၢ်သးခုကစီၣ်ဘၣ်. He does not believe in Jesus. အဝဲဒၣ်တနာ်ဝဲဒၣ်ကစၢ်ယ့ၣ်ၡူးခရံာ်ဘၣ်. Even though he hears everything he needs to know about Jesus. အဝဲတနာ်ဝဲဒၣ်ယ့ၣ်ၡူးဘၣ်, မ့ၢ်နၢ်ဟူဝဲဒၣ်တၢ်ခဲလၢာ်ခဲဆ့ဘၣ်ဃးဒီးကစၢ်ယ့ၣ်ၡူးခရံာ်လၢအလိၣ်ဘၣ်နၢ်ဟူဝဲဒၣ်လဲာ်န့ၣ် တနာ်ဝဲဘၣ်. Unless all these things happen, We will be like the people of Nazareth. တၢ်လၢပတဲသ့ၣ်တဖၣ်ခဲလၢာ်ခဲဆ့န့ၣ်နီၤ, အဝဲ မ့ၢ်မၤအသးန့ၣ်နီၤ, အဝဲကဲဝဲဒၣ်လၢပကလီၤဂာ်ဝဲဒၣ်ဒီး ပှၤသ့ၣ်တဖၣ်လၢဝ့ၢ်နၤစၤရ့းန့ၣ်လီၤ. We'll be so close to Jesus. ပကမ့ၢ်ဝဲဒၣ်ပှၤသ့ၣ်တဖၣ်လၢအိၣ်နီၤ ကစၢ်ယ့ၣ်ၡူးခရံာ်အိၣ်ဘူးဝဲဒၣ်ဒီးပှၤဒိၣ်မး, but not close enough. ဘၣ်ဆၣ်သနာ်က့နီၤ တဘူးဒိၣ်လၢလၢပှဲၤပှဲၤဘၣ်. We might feel close to Jesus. ပကတူၢ်ဘၣ်ဝဲဒၣ်လၢနီၤ ပအိၣ်ဘူးဝဲဒၣ်ဒီးယ့ၣ်ၡူး, while we're not close to him at all. ဘၣ်ဆၣ်သနာ်က့နီၤ ပတအိၣ်ဘူးဒီးအီၤ ပအိၣ်ယံၤဒီးစၢၤတလၢာ်မး. Jesus warned us in Mark 4 of the danger of unbelief. ယ့ၣ်ၡူးအဝဲဒၣ်ဒုးဟ့ၣ်ပလီၢ်ပှၤလၢလံာ်မၢ်ကူးအဆၢဒိၣ် 4 နီၤ လၢအမ့ၢ်ဝဲဒၣ်တၢ်လီၤဘၣ်ယိၣ်လၢတၢ်တနာ်တၢ်ဘၣ်မး. And he said to them, Pay attention to what you hear. With the measure you use, it will be measured to you, and still more will be added to you. For to the one who has, more will be given, and from the one who has not, even what he has will be taken away. Mark 4, verse 24 and 25. လံာ်မၢ်ကူးအဆၢဒိၣ် 4 အဆၢဖိ 24 တုၤလၢ 25 န့ၣ် စံးဝဲဒ်အံၤ, ဒီးစံးဘၣ်အီၤ, သုနၢ်ဟူတၢ်မနုၤမနုၤလဲၣ်န့ၣ် ပလီၢ်သုသးတက့ၢ်. သုကဘၣ်တၢ်ဃီၣ်န့ၢ်သုလၢတၢ်လၢသုဃီၣ်န့ၣ်လီၤ. ဒီးတၢ်ကဟ့ၣ်အါထီၣ်ဒ်တၢ်လၢသုလီၤ. အဂ့ၢ်ဒ်အံၤ, ဖဲဒၣ်ပှၤလၢအတၢ်အိၣ်ဝဲတဂၤန့ၣ် တၢ်ကဟ့ၣ်တၢ်လၢအီၤလီၤ. ဒီးပှၤလၢအတၢ်တအိၣ်ဘၣ်န့ၣ် ဖဲအတၢ်အိၣ်န့ၣ် တၢ်ကထုးကွံာ်လၢအီၤလီၤ. His words are hard to accept. တၢ်ကတိၤသ့ၣ်တဖၣ်အံၤ မ့ၢ်တၢ်လၢအကီဝဲဒၣ်လၢပကတူၢ်လိာ်အီၤန့ၣ်လီၤ. But we must accept them. ဘၣ်ဆၣ်ဒီးပကဘၣ်တူၢ်လိာ်အီၤန့ၣ်လီၤ. Because they're true. မ့ၢ်လၢတၢ်သ့ၣ်တဖၣ်အံၤမ့ၢ်ဝဲဒၣ်တၢ်မ့ၢ်တၢ်တီန့ၣ်လီၤ. The Bible does tell us that it is important to listen to the call to believe when we hear it. လံာ်စီဆှံနီၤ စံးဘၣ်ပှၤလၢ တၢ်လၢအရ့ဒိၣ်ဝဲဒၣ်ဒိၣ်မးနီၤ တၢ်လၢပကဘၣ်ဒိကနၣ်ဝဲဒၣ်နီၤ တၢ်ကိးထီၣ်ပှၤ ဒီးပကဘၣ်နာ်တၢ်နီၤ ဖဲလၢပနၢ်ဟူဝဲဒၣ်တၢ်ကိးပှၤန့ၣ်လီၤ. If you hear it now, you must respond to it now. နမ့ၢ်နၢ်ဟူဘၣ်ဝဲဒၣ်ခဲခဲအံၤန့ၣ်နီၤ နကဘၣ်ဟ့ၣ်ထီၣ်က့ၤဝဲဒၣ်တၢ်စံးဆၢခဲခဲအံၤန့ၣ်လီၤ. You will be blessed if you believe. နမ့ၢ်နာ်တၢ်န့ၣ်နီၤ နကဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. The believer thinks he has everything he needs from God. ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်တဂၤနီၤ ဆိကမိၣ်ဝဲဒၣ် အဝဲဒၣ်နီၤ တၢ်လၢအလိၣ်ဘၣ်သ့ၣ်တဖၣ်ခဲလၢာ်ခဲဆ့န့ၣ် တၢ်အိၣ်ဒီးခဲလၢာ်ခဲဆ့လၢကစၢ်ယွၤဟ့ၣ်အီၤမး. Yet receives more. ဘၣ်ဆၣ်သနာ်က့န့ၣ်နီၤ အဝဲသ့ၣ်တဖၣ်ဒိးန့ၢ်ဘၣ်ဝဲဒၣ်အါန့ၢ်တက့ၢ်ဒံး. What happens if you do not respond to the gospel? နမ့ၢ်တဟ့ၣ်ထီၣ်က့ၤဝဲဒၣ်တၢ်စံးဆၢနီၤ လၢနနၢ်ဟူဝဲဒၣ်တၢ်သးခုကစီၣ်အဝံၤအလီၢ်ခံမး Will the option to believe continue to be available? လၢတၢ်ဃုထၢလၢနီၤ နကနာ်တၢ်န့ၣ်နီၤ ကဆဲးမၤအသးကသ့ဝဲဒ်န့ၣ်ဧါ. In a sense, yes. ပမ့ၢ်တဲဝဲဒၣ်တမံၤန့ၣ်မ့ၢ်ဝဲဒၣ် As long as you repent before you die, နမ့ၢ်ပီၢ်ယၢ်လီၤက့ၤနသးနီၤ တချုးလၢနသံဒံးဘၣ်န့ၣ် you will be received by God into the kingdom of Jesus. အဝဲကစၢ်ယွၤကဒိးန့ၢ်ဘၣ်နၤနီၤ လၢအဝဲကဟံးန့ၢ်နၤလၢကစၢ်ယ့ၣ်ၡူးခရံာ်အဘီအမုၢ်အပူၤမး But will you do so? ဘၣ်ဆၣ်ဒီးနကမၤတၢ်ဝဲန့ၣ်ဧါ. The option to believe is always there. တၢ်ဃုထၢလၢတၢ်ကနာ်တၢ်န့ၣ် အိၣ်ဝဲဒၣ်ဖဲန့ၣ်ထီဘိန့ၣ်လီၤ. But will you really take it? ဘၣ်ဆၣ်ဒီးနီၤ နကဟံးန့ၢ်ဝဲဒၣ်တၢ်ဝဲန့ၣ်ဧါ. The hard truth is that you can have a little bit and lose it. ကဲဝဲဒၣ်လၢတၢ်မ့ၢ်တၢ်တီလၢအကီဒိၣ်မးန့ၣ်နီၤ ကဲဝဲဒၣ်လၢနတၢ်အိၣ်ဝဲဒၣ်တစဲးဖိ ဘၣ်ဆၣ်သနာ်က့န့ၣ်နီၤ နတၢ်လီၤမၢ်ကွံာ်ဝဲဒၣ်ခဲလၢာ်မး I've seen it happen many times that people were born in a Christian home. ယထံၣ်ဝဲဒၣ်တၢ်မၤအသးအါဘျီနီၤ လၢပှၤအိၣ်ဖျဲၣ်ဝဲဒၣ်လၢနီၤ ပှၤခရံာ်ဖိဟံၣ်ပူၤ Their parents took them to church every week. အမိၢ်အပၢ်သ့ၣ်တဖၣ်န့ၣ်နီၤ လဲၤစၢၤအီၤလၢတၢ်အိၣ်ဖှိၣ်ပူၤကိးနွံဒဲး They were taught the Bible. တၢ်သိၣ်လိအီၤလၢလံာ်စီဆှံ Their parents sent these children to Christian schools. မိၢ်ပၢ်သ့ၣ်တဖၣ်ဆှၢဝဲဒၣ်ဖိသ့ၣ်တဖၣ်အံၤန့ၣ်န့ၣ်လၢ ခရံာ်ဖိကၠိ They were taught the Heidelberg Catechism at church. လၢတၢ်အိၣ်ဖှိၣ်ပူၤနီၤ တၢ်သိၣ်လိအီၤလၢနီၤ တၢ်စူၢ်တၢ်နာ်ဂ့ၢ်မိၢ်ပှၢ် Heidelberg Catechism. But when they became older, ဘၣ်ဆၣ်ဒီးနီၤ ဖဲလၢအဝဲသ့ၣ်တဖၣ်နီၢ်ဒိၣ်ထီၣ်ဝဲဒၣ်န့ၣ် သးပှၢ်ညါပှၢ်ထီၣ်ဝဲဒၣ်န့ၣ် they decided to stop going to church. အဝဲသ့ၣ်တဖၣ်နီၤ ဆၢတဲာ်လီၤအသးလၢအတလဲၤလၢၤလၢတၢ်အိၣ်ဖှိၣ်ပူၤလၢၤဘၣ်. Their parents warned them not to stop going to church. အမိၢ်ပၢ်သ့ၣ်တဖၣ်နီၤ အဝဲဟ့ၣ်ပလီၢ်အီၤနီၤ ဒ်သိးလၢသုတဆိတ့ၢ်လၢလဲၤလၢတၢ်အိၣ်ဖှိၣ်ပူၤန့ၣ်တဂ့ၤ. Then the elders of the church came. ဘျီန့ၣ်တၢ်အိၣ်ဖှိၣ်သးပှၢ်ဟဲဝဲဒၣ်လၢ ဟဲအိၣ်သကိးအီၤ and warned them not to stop going to church. ဒီးဟ့ၣ်ပလီၢ်ဝဲသ့ၣ်တဖၣ်နီၤ လၢသုတဆိတ့ၢ်လၢလဲၤထီၣ်လၢလဲၤဘူၣ်ထီၣ်ဘါထီၣ်ကစၢ်ယွၤလၢတၢ်အိၣ်ဖှိၣ်ပူၤန့ၣ်တဂ့ၤ. They did not listen. အဝဲသ့ၣ်တဖၣ်တဒိကနၣ်ဝဲဘၣ်. Eventually, they ceased to be members of their church. ဘျီန့ၣ်န့ၣ်နီၤ ဝံၤဘျီန့ၣ်အဝဲသ့ၣ်တဖၣ်နီၤနီၤ အဝဲကဲဝဲဒၣ်ဆိတ့ၢ်ဝဲဒၣ်လၢကကဲထီၣ် ကကဲဝဲဒၣ် အဝဲတၢ်အိၣ်ဖှိၣ်ဖိလၢတၢ်အိၣ်ဖှိၣ်ပူၤန့ၣ်လီၤ. The elders stopped warning them when they ceased to be members of their church. ဖဲလၢအဝဲသ့ၣ်တဖၣ်ဆိတ့ၢ်ဝဲဒၣ်လၢအတမ့ၢ်ဝဲဒၣ်တၢ်အိၣ်ဖှိၣ်ဖိလၢၤဘၣ်န့ၣ်နီၤ တၢ်အိၣ်ဖှိၣ်သးပှၢ်သ့ၣ်တဖၣ်န့ၣ်နီၤ ဆိတ့ၢ်လၢဟ့ၣ်ပလီၢ်ဝဲသ့ၣ်န့ၣ်လီၤ. Parents stopped talking about faith with these children. အမိၢ်ပၢ်သ့ၣ်တဖၣ်နီၤ ဆိတ့ၢ်ဝဲဒၣ်လၢ တကတိၤလၢၤဝဲဒၣ်ဘၣ်ဃးဒီးတၢ်နာ်အဂ့ၢ်လၢပှၤသ့ၣ်တဖၣ်အံၤဘၣ်. With sadness, they accepted that their child was an unbeliever. လၢတၢ်သူၣ်အုးသးအုးအပူၤန့ၣ်နီၤ အဝဲသ့ၣ်တဖၣ်နီၤနီၤ ဘၣ်တူၢ်လိာ်ဝဲလၢအဖိတဂၤအံၤနီၤနီၤ မ့ၢ်ဝဲဒၣ်ပှၤလၢတနာ်တၢ်ဘၣ်န့ၣ်လီၤ. These children made friends with other people who were godless people. ပှၤဖိသ့ၣ်တဖၣ်အံၤန့ၣ်နီၤ အဝဲသ့ၣ်တဖၣ်နီၤ အရ့ဝဲဒၣ်တံၤသကိးသ့ၣ်တဖၣ်လၢ ပှၤတအဲၣ်ထွဲအဲၣ်ယွၤဘၣ်သ့ၣ်တဖၣ်. They surrounded themselves with the darkness of this world. အဝဲသ့ၣ်န့ၣ် အိၣ်ဝးတရံးဝဲဒၣ်ဒီးပှၤအိၣ်ဒီးပှၤသ့ၣ်တဖၣ်နီၤ လၢအဝဲသ့ၣ်တဖၣ်န့ၣ် ကဝီၤတံၢ်ဃာ်အသး အိၣ်ဝးတရံးအသးလၢ တၢ်ခံးတၢ်နၤမး လၢဟီၣ်ခိၣ်တၢ်ခံးတၢ်နၤအံၤန့ၣ်. Jesus was no longer a part of their life. မ့ၢ်န့ၣ်ယ့ၣ်ၡူးနီၤ တမ့ၢ်လၢအတၢ်အိၣ်မူအဂီၢ်န့ၣ်နီၤ ကစၢ်ယ့ၣ်ၡူးခရံာ်တအိၣ်လၢၤဘၣ်. Could these children repent and return to Christ? ဖိသ့ၣ်တဖၣ်အံၤန့ၣ်နီၤ အဝဲသ့ၣ်တဖၣ်နီၤ ဟဲက့ၤကဒါခံက့ၤဝဲဒၣ်ဒီးပီၢ်ယၢ်လီၤက့ၤအသးဒီးဟဲက့ၤဝဲဒၣ်လၢကစၢ်ယ့ၣ်ၡူးခရံာ်အအိၣ်သ့ဝဲဒၣ်န့ၣ်ဧါ. Absolutely. မ့ၢ်ဝဲဒၣ်သပှၢ်ကတၢၢ်န့ၣ်လီၤ. But if no one tells them to repent and believe, ဘၣ်ဆၣ်ဒီးပှၤမ့ၢ်တတဲအီၤနီတဂၤဘၣ်နီၤ လၢအဝဲသ့ၣ်တဖၣ်ကဘၣ်ပီၢ်ယၢ်လီၤက့ၤအသးဘၣ်ဒီးကဘၣ်နာ်တၢ်ဘၣ်န့ၣ် will they ever return to Christ? အဝဲသ့ၣ်တဖၣ်ကဟဲက့ၤကဒါက့ၤဝဲဒၣ်လၢခရံာ်အအိၣ်တဘျီဘျီန့ၣ်ဧါ. If they don't listen, အဝဲသ့ၣ်တဖၣ်မ့ၢ်တဒိကနၣ်ဝဲဘၣ်န့ၣ် God can remove all the people from their life who were encouraging them to believe. ကစၢ်ယွၤဝဲဒၣ်နီၤ ထုးကွံာ်ဝဲဒၣ်ပှၤသ့ၣ်တဖၣ်နီၤ လၢတၢ်အိၣ်မူပူၤခဲလၢာ်ခဲဆ့နီၤ ပှၤသ့ၣ်တဖၣ်လၢအဟ့ၣ်ဂံၢ်ဟ့ၣ်ဘါအီၤလၢတၢ်နာ်န့ၣ် God can take away from their lives the few things that could lead them to repentance. ကစၢ်ယွၤနီၤ ကဟံးကွံာ်ဝဲဒၣ်နီၤ လၢတၢ်အိၣ်မူပူၤနီၤ တၢ်အိၣ်ဝဲဒၣ်စှၤမံၤနီၤ လၢအဝဲသ့ၣ်တဖၣ်နီၤ တၢ်သ့ၣ်တဖၣ်န့ၣ် ကဆှၢက့ၤအီၤလၢတၢ်ပီၢ်ယၢ်လီၤက့ၤသးမး. God can remove all the barriers that stop people from walking down the road to hell if they insist on walking down that road. ကစၢ်ယွၤနီၤ ထုးကွံာ်ဝဲဒၣ်နီၤ တၢ်လၢအတြီတံာ်ဃာ်အီၤနီၤ ဒ်သိးလၢပှၤသ့ၣ်တဖၣ်န့ၣ်နီၤ ကလဲၤလီၤဝဲဒၣ်လၢလရာ်ကျဲအသိးန့ၣ်နီၤ အဝဲတၢ်တြီတံာ်ဃာ်ဝဲန့ၣ်နီၤ ကစၢ်ယွၤကထုးကွံာ်ဝဲဒၣ်နီၤ အဝဲသ့ၣ်တဖၣ်မ့ၢ်ဆဲးအဲၣ်ဒိးလဲၤဝဲဒၣ်လၢကျဲဝဲန့ၣ်မး. It can also happen that a missionary goes to a village to preach the gospel. တၢ်ဝဲန့ၣ်နီၤ မၤသးသ့စ့ၢ်ကီးဝဲဒၣ်ဖဲလၢပှၤစိာ်တၢ်သးခုကစီၣ်သ့ၣ်တဖၣ်နီၤ လဲၤဝဲဒၣ်လၢသဝီပူၤနီၤ အဝဲသ့ၣ်တဖၣ်စံၣ်တဲၤတဲလီၤဝဲဒၣ်တၢ်သးခုကစီၣ်န့ၣ်လီၤ. He preaches and teaches. အဝဲနီၤ စံၣ်တဲၤတဲလီၤတၢ်ဒီးသိၣ်လိသီလိတၢ်. But the people don't listen to him. ဘၣ်ဆၣ်ဒီးနီၤ ပှၤဂီၢ်မုၢ်တဒိကနၣ်အီၤဘၣ်န့ၣ်လီၤ. Nobody believes. ပှၤတနာ်တၢ်နီတဂၤဘၣ်. What will he do? အဝဲဒၣ်ကမၤဝဲဒၣ်တၢ်မနုၤလဲၣ်မး. He will leave. အဝဲဒၣ်ကဟးထီၣ်ကွံာ်ဝဲဒၣ်န့ၣ်လီၤ. He will go to another town. ဒီးအဝဲဒၣ်ကလဲၤဝဲဒၣ်လၢဝ့ၢ်လၢအဂၤတဖျၢၣ်န့ၣ်လီၤ. The people had a little when he was there. ပှၤဂီၢ်မုၢ်နီၤ ဖဲလၢပှၤစိာ်တၢ်သးခုကစီၣ်လဲၤဝဲဒၣ်ဖဲန့ၣ်နီၤ အဝဲဒၣ်အတၢ်အိၣ်ဝဲဒၣ်တစဲးဖိဖဲန့ၣ်. When he leaves, the little they had is removed from them. ဖဲလၢအဝဲပှၤစိာ်တၢ်သးခုကစီၣ်ဟးထီၣ်ကွံာ်ဝဲဒၣ်န့ၣ်နီၤ ကစၢ်ယွၤကလုၢ်ကထါလၢပှၤဂီၢ်မုၢ်အိၣ်ဝဲဒီးအီၤတစဲးဖိန့ၣ်နီၤ ကစၢ်ယွၤထုးကွံာ်ဝဲဒၣ်လၢအဝဲသ့ၣ်တဖၣ်အအိၣ်န့ၣ်လီၤ. And this can happen to us too if we refuse the gospel. တၢ်ဝဲန့ၣ်နီၤ မၤအသးဒီးပှၤသံဝဲဒၣ်န့ၣ်လီၤ. ပမ့ၢ်မ့ၢ်ပှၤသ့ၣ်တဖၣ်လၢအသမၢကူာ်ဝဲဒၣ်တၢ်သးခုကစီၣ် လၢပမ့ၢ်တနာ်ဝဲဒၣ်တၢ်သးခုကစီၣ်ဘၣ်န့ၣ် If you refuse to listen, God can remove the gospel from your ears. နမ့ၢ်သမၢကူာ်ဝဲလၢနကဒိကနၣ်ဝဲဒၣ်တၢ်သးခုကစီၣ်န့ၣ်နီၤ ကစၢ်ယွၤဝဲဒၣ် ထုးကွံာ်ဝဲဒၣ် တၢ်သးခုကစီၣ်လၢနနၢ်ပူၤန့ၣ်သ့ဝဲဒၣ်န့ၣ်လီၤ. Just as a farmer pulls a carrot out of the soil, so God can pull the good news out of your life. ဒ်နီၤ ပှၤထူစံာ်ဖိတဂၤနီၤ အဝဲဒၣ် ထဲထီၣ်ဝဲဒၣ် သဘၣ်တံၢ်နီၤ လၢဟီၣ်ခိၣ်ပူၤသ့အသိးန့ၣ်နီၤ, ဒ်န့ၣ်အသိးကစၢ်ယွၤနီၤ အဝဲဒၣ်နီၤ ကထုးကွံာ်ဝဲဒၣ်တၢ်သးခုကစီၣ်နီၤ လၢပတၢ်အိၣ်မူအပူၤမး. God will let you go your own way. ကစၢ်ယွၤကပျဲလဲၤဝဲဒၣ်လၢနနီၢ်ကစၢ်ဒၣ်ဝဲအကျဲမး. God will not put any person on your path who tells you to repent. ကစၢ်ယွၤတပာ်လီၤဝဲဒၣ်ပှၤနီတဂၤနီၤ လၢနကျဲလၢၤဘၣ်နီၤ, ဒ်သိးလၢအကဟဲဒီးမၤစၢၤနၤဒီးကတဲနၤလၢနကဘၣ်ပီၢ်ယၢ်လီၤက့ၤနသးဘၣ်မး. It was no different when Jesus visited Nazareth. တၢ်ဝဲန့ၣ်တလီၤဆီဘၣ်နီၤ, ဖဲလၢကစၢ်ယ့ၣ်ၡူးခရံာ်လဲၤအိၣ်သကိးဝဲဒၣ်ဝ့ၢ်နစၤရ့းမး. Jesus was amazed at the unbelief of the people of Nazareth. ကစၢ်ယ့ၣ်ၡူးခရံာ်နီၤ အဝဲဒၣ်ကမၢကမၣ်ဝဲဒၣ်ဒိၣ်မးနီၤ လၢပှၤနစၤရ့းဖိသ့ၣ်တဖၣ်အတၢ်တနာ်တၢ်ဘၣ်မး. Did he continue to try to convince the people to believe in him? အဝဲဒၣ်ဆဲးမၢဝဲဒၣ်ပှၤဂီၢ်မုၢ်သ့ၣ်တဖၣ်န့ၣ်နီၤ ဆဲးတဲလီၤဝဲဒၣ်တၢ်လၢအအိၣ်ဒီးမၢဝဲဒၣ်တၢ်ဆဲးနာ်တၢ်န့ၣ်ဧါ. No, he left. တမ့ၢ်ဘၣ်နီၤ, မ့မ့ၢ်တခီန့ၣ် ကစၢ်ယ့ၣ်ၡူးခရံာ်ဟးထီၣ်ကွံာ်ဝဲဒၣ်န့ၣ်လီၤ. He went to other towns. အဝဲဒၣ်လဲၤဝဲဒၣ်လၢဝ့ၢ်လၢအဂၤသ့ၣ်တဖၣ်န့ၣ်လီၤ. Mark writes that Jesus could do no mighty work there except that he laid his hands on a few sick people and healed them. Mark 6, verse 5. အဝဲတၢ်မၤဖိစီၤမၢ်ကူးကွဲးဝဲဒၣ်နီၤ, ဒီးမ့တမ့ၢ်ဘၣ်ပာ်လီၤအစုလၢပှၤအိၣ်တဆူၣ်အိၣ်တချ့ဘၣ်စှၤဂၤအလိၤဒီး မၤဘျါက့ၤအီၤဘၣ်ဒီး မၤတၢ်လီၤလးဖဲန့ၣ်တသ့နီတမံၤဘၣ်. လံာ်မၢ်ကူးအဆၢဒိၣ် 6 အဆၢဖိ 5. This raises a big question in the minds of many. တၢ်ဝဲန့ၣ်ဒုးအိၣ်ထီၣ်ဝဲဒၣ်တၢ်သံကွၢ်လၢပှၤအါဂၤမး. Does this mean that Jesus' power is limited? တၢ်ဝဲန့ၣ်အခီပညီဝဲဒၣ်လၢနီၤ တဲဝဲဒၣ်လၢကစၢ်ယ့ၣ်ၡူးခရံာ်မၤတၢ်လီၤလးဖဲန့ၣ်တသ့ဘၣ်, မ့ၢ်လၢအဝဲဒၣ်တၢ်စိတၢ်ကမီၤန့ၣ်မ့ၢ်ဝဲဒၣ် အဝဲတၢ်ပာ်ပနီၣ်န့ၢ်အီၤဒ်န့ၣ်လီၤ, ဒ်န့ၣ်ဧါ. Does this mean that Jesus needs our faith in order to do miracles? တၢ်ဝဲန့ၣ်အခီပညီမ့ၢ်ဝဲဒၣ်လၢကစၢ်ယ့ၣ်ၡူးခရံာ်လိၣ်ဘၣ်ဝဲဒၣ်လၢပတၢ်နာ်ဒ်သိးလၢအဝဲဒၣ်ကမၤဝဲဒၣ်တၢ်လီၤလးန့ၣ်ဧါ. Not at all. တမ့ၢ်ဒ်န့ၣ်ဘၣ်မး. This is a Jewish way of speaking. တၢ်ဝဲန့ၣ်မ့ၢ်ဝဲဒၣ်ပှၤယူဒၤဖိအကျဲလၢအဝဲဒၣ်ကတိၤတၢ်မး. When something should not be done, a Jew says that it cannot be done. ဖဲလၢ တၢ်တမံၤမံၤလၢ တၢ်တကြၢးမၤအီၤဘၣ်နီၤ, ဖဲန့ၣ်ပှၤယူဒၤဖိစံးဝဲဒၣ်လၢ အဝဲတၢ်မၤအီၤတသ့ဘၣ်မး. So Jesus had the power to do miracles in Nazareth. ကစၢ်ယ့ၣ်ၡူးခရံာ်အိၣ်ဝဲဒၣ်ဒီးတၢ်စိတၢ်ကမီၤလၢကမၤဝဲဒၣ်တၢ်လီၤလးသ့ၣ်တဖၣ်လၢနစၤရ့းအပူၤ. But Jesus would not do any miracles to amaze the people of Nazareth. ဘၣ်ဆၣ်ဒီးကစၢ်ယ့ၣ်ၡူးခရံာ်တမၤဝဲဒၣ်တၢ်လီၤလးသ့ၣ်တဖၣ်လၢနစၤရ့းအပူၤဘၣ်, မ့ၢ်လၢအဝဲဒၣ် အဲၣ်ဒိးဝဲဒၣ်လၢပှၤဂီၢ်မုၢ်သ့ၣ်တဖၣ်ကကမၢကမၣ်ဝဲဒၣ်မး. Would miracles have helped the people of Nazareth to believe? တၢ်မၤလီၤလးသ့ၣ်တဖၣ်န့ၣ် ကမၤစၢၤဝဲဒၣ်ပှၤနစၤရ့းဖိသ့ၣ်တဖၣ်လၢကနာ်တၢ်န့ၣ်ဧါ. No. တမ့ၢ်ဘၣ်မး. If Jesus had done a miracle, ကစၢ်ယ့ၣ်ၡူးခရံာ်မ့ၢ်မၤဝဲဒၣ်တၢ်လီၤလးဖဲန့ၣ်န့ၣ်, the people of Nazareth would have become more stubborn in their unbelief. ပှၤနစၤရ့းဖိသ့ၣ်တဖၣ်နီၤ ကကဲထီၣ်ဝဲဒၣ်ပှၤကိၢ်ဒိၣ်ထီၣ်တက့ၢ်နီၤ လၢအတၢ်တနာ်တၢ်ဘၣ်မး. By God's grace, there were a few sick people who did have faith. လၢကစၢ်ယွၤအဘျုးအဖှိၣ်အဃိန့ၣ်နီၤ ပှၤအိၣ်ဝဲဒၣ်စှၤဂၤလၢပှၤဆိးက့ဆါဘီသ့ၣ်တဖၣ်နီၤ အဝဲသ့ၣ်တဖၣ်အိၣ်ဝဲဒၣ်ဒီးတၢ်နာ်. Their faith led to their healing. အဝဲသ့ၣ်တဖၣ်တၢ်နာ်န့ၣ်ဆှၢအီၤလၢတၢ်မၤဘျါန့ၣ်လီၤ. God always keeps for himself some people who believe in him. ကစၢ်ယွၤထီဘိန့ၣ် အဝဲဒၣ်ပာ်ဃာ်ဝဲဒၣ် လၢနီၢ်ကစၢ်ဒၣ်ဝဲအဂီၢ်လၢပှၤတနီၤလၢကနာ်အီၤန့ၣ်လီၤ. The rest received no miracle to convince them. လၢပှၤဂုၤဂၤသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်တဒိးန့ၢ်ဘၣ်ဝဲဒၣ် တၢ်မၤလီၤလးနီတမံၤဘၣ် ဒ်သိးလၢအဝဲသ့ၣ်တဖၣ်ကနာ်တၢ်န့ၣ်ဘၣ်. They were not willing to listen to Jesus. အဝဲသ့ၣ်တဖၣ်တသူၣ်အိၣ်သးအိၣ်ဒိကနၣ်ဝဲဒၣ်ကစၢ်ယ့ၣ်ၡူးခရံာ်ဘၣ်. Jesus was taken away from them. ကစၢ်ယ့ၣ်ၡူးခရံာ်ဘၣ်တၢ်ဟံးထီၣ်ကွံာ်လၢအဝဲသ့ၣ်အအိၣ်န့ၣ်လီၤ. What happened in the town of Nazareth would happen again. တၢ်လၢအမၤအသးလၢဝ့ၢ်နစၤရ့းအပူၤန့ၣ်နီၤ မၤကဒီးအသးတဘျီန့ၣ်လီၤ. First, Jesus was rejected by his own people in Nazareth. အဆိကတၢၢ်န့ၣ် ကစၢ်ယ့ၣ်ၡူးခရံာ်နီၤ ဘၣ်တၢ်သမၢကွံာ်အီၤလၢအပှၤဂီၢ်မုၢ်ဒၣ်ဝဲလၢဝ့ၢ်နစၤရ့းအပူၤ. Later, he would be rejected by his own people in Jerusalem. လၢခံန့ၣ်နီၤ အဝဲဒၣ်ဘၣ်တၢ်သမၢကွံာ်အီၤလၢနီၢ်ကစၢ်ဒၣ်ဝဲ အပှၤဂီၢ်မုၢ်ဒၣ်ဝဲလၢ ဝ့ၢ်ယရူၤၡလ့ၣ်အပူၤ. The people of Jerusalem would also be offended by Jesus. ပှၤယရူၤၡလ့ၣ်ဖိသ့ၣ်တဖၣ်နီၤ အဝဲသ့ၣ်တဖၣ်နီၤ မ့ၢ်ဒၣ်ပှၤသ့ၣ်တဖၣ်လၢ ကစၢ်ယ့ၣ်ၡူးခရံာ်န့ၣ် မ့ၢ်တၢ်ဆါသးဘၣ်လၢအဂီၢ်မး. They would have Jesus nailed to the cross. အဝဲသ့ၣ်တဖၣ် ပျၢ်ထီၣ်ဝဲဒၣ်ကစၢ်ယ့ၣ်ၡူးခရံာ်လၢထူၣ်စုညါအလိၤန့ၣ်လီၤ. Yet Jesus was not defeated when he was nailed to the cross. ဘၣ်ဆၣ်ဒီးကစၢ်ယ့ၣ်ၡူးခရံာ်နီၤ တမ့ၢ်ဝဲဒၣ်ပှၤလၢအရှုံးကွံာ်ဝဲဒၣ်ဘၣ် ဖဲလၢအဝဲဒၣ်ဘၣ်တၢ်ပျၢ်ထီၣ်လၢထူၣ်စုညါအလိၤန့ၣ်. He triumphed on the cross. မ့မ့ၢ်တခီန့ၣ် အဝဲဒၣ်မၤနၢၤတၢ်လၢထူၣ်စုညါအလိၤန့ၣ်လီၤ. He won the victory. အဝဲဒၣ်မၤနၢၤဝဲဒၣ်တၢ်မၤနၢၤန့ၣ်လီၤ. The people acted in unbelief. ပှၤဂီၢ်မုၢ်သ့ၣ်တဖၣ်နီၤ အဝဲသ့ၣ်တဖၣ် အတၢ်ဖံးတၢ်မၤန့ၣ်မ့ၢ်ဝဲဒၣ်တၢ်လၢတၢ်တနာ်တၢ်ဘၣ်. The people rejected Jesus. ပှၤဂီၢ်မုၢ်သမၢဝဲဒၣ်ယ့ၣ်ၡူးန့ၣ်လီၤ. They were offended by Jesus Christ. အဝဲသ့ၣ်တဖၣ်နီၤ မ့ၢ်ဝဲဒၣ်တၢ်ဆါမဲာ် အသးဆါဝဲဒၣ်လၢကစၢ်ယ့ၣ်ၡူးခရံာ်န့ၣ်လီၤ. But believers are saved by the death of Jesus Christ on the cross. အဝဲသ့ၣ်တဖၣ်နီၤ မ့ၢ်သးဆါဝဲဒၣ်ကစၢ်ယ့ၣ်ၡူးခရံာ်ဘၣ်ဆၣ်သနာ်က့နီၤ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်နီၤ ဘၣ်တၢ်မၤပူၤဖျဲးအီၤလၢ ကစၢ်ယ့ၣ်ၡူးခရံာ်အတၢ်သံလၢထူၣ်စုညါအလိၤန့ၣ်လီၤ. Consider the beautiful promises that God has for us if we believe. မ်ပကွၢ်ဆိကမိၣ်ဝဲဒၣ် တၢ်အၢၣ်လီၤအီလီၤလၢအဃံအလၤသ့ၣ်တဖၣ်လၢကစၢ်ယွၤ ကတဲာ်ကတီၤဝဲဒၣ်လၢပဂီၢ် ပဝဲသ့ၣ်တဖၣ်လၢအစူၢ်က့ၤနာ်က့ၤတၢ်မး. I began this lesson last week by quoting John. ယစးထီၣ်ဝဲဒၣ်တၢ်မၤလိဝဲအံၤလၢအပူၤကွံာ်တဘျီန့ၣ်နီၤ လၢယတဲဝဲဒၣ်စီၤယိၤဟၣ်အဂ့ၢ် John wrote that Jesus came to his own, but his own did not receive him. တၢ်မၢဖိစီၤယိၤဟၣ်ကွဲးဝဲဒၣ်နီၤ ကစၢ်ယ့ၣ်ၡူးခရံာ်ဟဲဝဲဒၣ်လၢအနီၢ်ကစၢ်ဒၣ်ဝဲအအိၣ် ဘၣ်ဆၣ်သနာ်က့ အနီၢ်ကစၢ်ဒၣ်ဝဲ တတူၢ်လိာ်အီၤဘၣ်န့ၣ်လီၤ. But then he writes, But to all who did receive him, who believed in his name, he gave the right to become children of God, who were born not of blood, nor of the will of the flesh, nor the will of man, but of God. John 1, verses 12 and 13. ဘၣ်ဆၣ်ဒီးဖဲဒၣ်ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ် ဟ့ၣ်ဝဲလၢအစိအကမီၤ ဒ်သိးအကကဲထီၣ်ယွၤအဖိလီၤ. ပှၤတဖၣ်န့ၣ်အိၣ်ဖျဲၣ်လၢအသွံၣ်တမ့ၢ်ဘၣ်, လၢတၢ်ညၣ်အသးတမ့ၢ်ဘၣ်, လၢပှၤကညီအသးတမ့ၢ်ဘၣ်, မ့ၢ်ဝဲလၢယွၤလီၤ. လံာ်ယိၤဟၣ်အဆၢဒိၣ် 1 အဆၢဖိ 12 တုၤလၢ 13. Look at the blessings we receive if we believe. ကွၢ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အံၤနီၤ ဖဲလၢပဒိးန့ၢ်ဘၣ်ဝဲဒၣ် ဖဲလၢပမၢနာ်တၢ်န့ၣ်လီၤ. We become children of God. ပကဲထီၣ်ဝဲဒၣ်ယွၤအဖိန့ၣ်လီၤ. There were some who saw Jesus. ပှၤလၢအပူၤကွံာ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်ထံၣ်ဝဲဒၣ်ကစၢ်ယ့ၣ်ၡူးခရံာ်. They heard his voice. အဝဲသ့ၣ်တဖၣ်နၢ်ဟူဝဲဒၣ်အကလုၢ်. They ate with him. အဝဲသ့ၣ်တဖၣ်အီၣ်ဃုာ်တၢ်ဒီးကစၢ်ယ့ၣ်ၡူးခရံာ်. They touched him. အဝဲသ့ၣ်တဖၣ်န့ၣ်နီၤ ဖီၣ်ဘၣ်အီၤ ထိးဘၣ်အီၤ. All these things did not help them because they did not believe in him. တၢ်သ့ၣ်တဖၣ်အံၤခဲလၢာ်ခဲဆ့န့ၣ်နီၤ မၤစၢၤအီၤတသ့ဘၣ် မ့ၢ်လၢအဝဲသ့ၣ်တဖၣ်န့ၣ်န့ၣ် တနာ်အီၤဘၣ်အဃိန့ၣ်လီၤ. But those who believe have the right to become children of God. ဘၣ်ဆၣ်ဒီးပှၤသ့ၣ်တဖၣ်လၢအနာ်တၢ်န့ၣ်နီၤ အဝဲသ့ၣ်တဖၣ်အိၣ်ဝဲဒၣ်ဒီးအတၢ်ခွဲးတၢ်ယာ်လၢအကဲထီၣ်ဝဲဒၣ်ယွၤအဖိန့ၣ်လီၤ. They receive a special relationship with Jesus that no one else has. အဝဲသ့ၣ်တဖၣ်နီၤ ဒိးန့ၢ်ဘၣ်ဝဲဒၣ် တၢ်ရ့လိာ်ဘၣ်ထွဲလီၤလီၤဆီဆီနီၤ special လၢကစၢ်ယ့ၣ်ၡူးခရံာ်နီၤ ဃုာ်ဒီးကစၢ်ယ့ၣ်ၡူးခရံာ်နီၤ ဖဲလၢပှၤဂုၤအဂၤသ့ၣ်တဖၣ်န့ၣ်န့ၣ် အတၢ်ခွဲးတၢ်ယာ်ဒ်န့ၣ်တအိၣ်ဘၣ်, အတၢ်ရ့လိာ်ဒ်န့ၣ်တအိၣ်ဘၣ်. Their special rights. အဝဲသ့ၣ်တဖၣ်အိၣ်ဝဲဒၣ်ဒီးတၢ်ခွဲးတၢ်ယာ်လီၤလီၤဆီဆီသ့ၣ်တဖၣ်မး. They have the right to the forgiveness of sins. အဝဲသ့ၣ်တဖၣ်အိၣ်ဝဲဒၣ်ဒီးတၢ်ခွဲးတၢ်ယာ်လၢ တၢ်ပျၢ်တၢ်ဒဲးဘးသ့ၣ်တဖၣ်န့ၣ်လီၤ. They have the right to go to heaven. အဝဲသ့ၣ်တဖၣ်အိၣ်ဝဲဒၣ်ဒီးတၢ်ခွဲးတၢ်ယာ်လၢအကလဲၤဝဲဒၣ်ဆူမူခိၣ်ဘီမုၢ်န့ၣ်လီၤ. They have the right to be with Jesus forever. အဝဲသ့ၣ်တဖၣ်အိၣ်ဝဲဒၣ်ဒီးတၢ်ခွဲးတၢ်ယာ်လၢအကအိၣ်ဒီးကစၢ်ယ့ၣ်ၡူးခရံာ်လီၤစိၤလီၤထီန့ၣ်လီၤ. This gospel was written in the city of Rome. လံာ်တၢ်သးခုကစီၣ်အံၤနီၤ ဘၣ်တၢ်ကွဲးအီၤလၢဝ့ၢ်ရိမ့ၤန့ၣ်လီၤ. The Christians in Rome lived a long ways from Galilee. ပှၤခရံာ်ဖိလၢဝ့ၢ်ရိမ့ၤသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်အိၣ်ဝဲဒၣ် ဖးယံာ်ဒီးဝ့ၢ်ကၤလံၤလါန့ၣ်လီၤ. By the time this gospel was written, many of the Roman Christians had been born after Jesus had died. တၢ်ဆၢကတီၢ်ဖဲလၢလံာ်တၢ်သးခုကစီၣ်ဝဲအံၤဘၣ်တၢ်ကွဲးအီၤန့ၣ် ပှၤခရံာ်ဖိလၢဝ့ၢ်ရိမ့ၤသ့ၣ်တဖၣ် အပူၤန့ၣ် အဝဲသ့ၣ်တဖၣ်အိၣ်ဖျဲၣ်ထီၣ်ဝဲဒၣ်လၢကစၢ်ယ့ၣ်ၡူးခရံာ်သံဝံၤအလီၢ်ခံမး. Had they missed out on Jesus? ခီပညီန့ၣ် ကစၢ်ယ့ၣ်ၡူးခရံာ်နီၤ အတၢ်လဲၤကွၢ်ကပာ်ကွံာ်အီၤန့ၣ်အိၣ်ဝဲဒၣ်န့ၣ်ဧါ. The Gospel of Mark assured them that they did not miss out on anything. လံာ်တၢ်သးခုကစီၣ်လံာ်မၤကူးနီၤ ဟ့ၣ်အဝဲသ့ၣ်တဖၣ်လၢတၢ်လီၤတံၢ်လီၤဆဲးနီၤ လၢအဝဲသ့ၣ်တဖၣ်န့ၣ်နီၤ အတၢ်တဟးမူဟးမၢ်နီၤ အတၢ်တလီၤမၢ်နီတမံၤဘၣ်မး. As long as they were united to Christ by true faith, they would be children of God. ဒ်အဝဲသ့ၣ်တဖၣ်န့ၣ်နီၤ မ့ၢ်ပာ်ဖှိၣ်ထီၣ်အသးနီၤ လၢ အိၣ်စဲဘူးလိာ်အသးလၢခရံာ်အပူၤလၢတၢ်နာ်နီၤ တၢ်နာ်မ့ၢ်အတီန့ၣ်နီၤ အဝဲသ့ၣ်တဖၣ်ကမ့ၢ်ဝဲဒၣ်ယွၤအဖိန့ၣ်လီၤ. They did not receive less than the people of Nazareth. အဝဲသ့ၣ်တဖၣ်အတၢ်ဒိးန့ၢ်ဘၣ်န့ၣ် တဆံးတစှၤန့ၢ်ဝဲဒၣ်ပှၤနစၤရ့းဖိသ့ၣ်တဖၣ်ဘၣ်. They received far more because they believed. အဝဲသ့ၣ်တဖၣ်ဒိးန့ၢ်ဘၣ်ဝဲဒၣ်အါန့ၢ်ဝဲဒၣ်ပှၤနစၤရ့းဖိစၢၤတလၢာ်နီၤ မ့ၢ်လၢအဝဲသ့ၣ်တဖၣ်နာ်တၢ်အဃိန့ၣ်လီၤ. It assures us that we have not missed out on anything. တၢ်ဝဲန့ၣ်နီၤ ဟ့ၣ်ပှၤတၢ်လီၤတံၢ်လီၤဆဲးလၢနီၤ ပဝဲသ့ၣ်တဖၣ်န့ၣ်နီၤ ပတၢ်တလီၤမၢ်နီၤ ပတၢ်တဟးမၢ်ဝဲဒၣ်နီတမံၤဘၣ်မး. Believers can be comforted that Jesus is close by. ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်နီၤ ဘၣ်တၢ်မၤမုာ်ထီၣ်က့ၤအီၤသ့ဝဲဒၣ်လၢနီၤ ကစၢ်ယ့ၣ်ၡူးခရံာ်န့ၣ်အိၣ်ဘူးဝဲဒၣ်န့ၣ်လီၤ. It's true that Jesus is not living on this earth. မ့ၢ်ဝဲဒၣ်လၢတၢ်မ့ၢ်အတီနီၤ လၢကစၢ်ယ့ၣ်ၡူးခရံာ်တအိၣ်ဝဲဒၣ်လၢဟီၣ်ခိၣ်လၢၤဘၣ်. He is in heaven. အဝဲဒၣ်အိၣ်ဝဲဒၣ်လၢမူခိၣ်. But he is watching over us. ဘၣ်ဆၣ်ဒီးအဝဲဒၣ်ကွၢ်လီၤပှၤန့ၣ်လီၤ. He cares about us. အဝဲဒၣ်အံးထွဲကွၢ်ထွဲပှၤန့ၣ်လီၤ. He provides us with what we need. အဝဲဒၣ်ကတဲာ်ကတီၤန့ၢ်ပှၤတၢ်လၢပလိၣ်ဘၣ်န့ၣ်လီၤ. Jesus is working to build his kingdom. ကစၢ်ယ့ၣ်ၡူးခရံာ်အဝဲဒၣ်မၤဝဲဒၣ်တၢ်နီၤ လၢအဝဲဒၣ်သူၣ်ထီၣ်ဝဲဒၣ်အဘီအမုၢ်န့ၣ်လီၤ. He will continue to do so until the day that he comes back from heaven. အဝဲဒၣ်ကဆဲးမၤဝဲဒၣ်တၢ်ဖံးတၢ်မၤတုၤလၢမုၢ်နံၤလၢအဝဲဒၣ်ကဟဲကဒါက့ၤက့ၤဝဲဒၣ်လၢမူခိၣ်န့ၣ်လီၤ. On that day, all believers will be made perfect. လၢမုၢ်နံၤဝဲန့ၣ်နီၤ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ခဲလၢာ်ခဲဆ့နီၤ တၢ်ကမ့ၢ်ဝဲဒၣ်တၢ်ကဒုးကဲထီၣ်က့ၤအီၤလၢပှၤလၢပှၤပှဲၤသ့ၣ်တဖၣ်. We will be able to live together with God and with Jesus. ပကအိၣ်ဆိးဘၣ်ဝဲဒၣ်တပူၤဃီဒီးကစၢ်ယွၤဒီးကစၢ်ယ့ၣ်ၡူးခရံာ်န့ၣ်လီၤ. We will be able to live closer to Jesus than we can even imagine right now. ပအိၣ်ဘူးဝဲဒၣ်ဒီးကစၢ်ယ့ၣ်ၡူးခရံာ်ဘူးဘူးတံၢ်တံၢ် ဒိးန့ၢ်ဝဲဒၣ်လၢခဲခဲန့ၣ် ပဆိကမိၣ်ဝဲဒၣ်အသိးမး. It will be a glorious day. မ့ၢ်ဝဲဒၣ်မုၢ်နံၤလၢအပှဲၤဒီးတၢ်လၤတၢ်ကပီၤဖးဒိၣ်န့ၣ်လီၤ. May you be looking forward to that day. မ်ပခိးကွၢ်လၢ်ဝဲဒၣ်မုၢ်နံၤဝဲန့ၣ်န့ၣ်တက့ၢ်. When we see Jesus face to face. ဖဲလၢပထံၣ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ်လၢမဲာ်သကိးမဲာ်န့ၣ်တက့ၢ်.